ကဲ ဒီပုၢ်ဝဲၢ်သ့ၣ်သ့ၣ်နီၤ ယဖိဒိၣ်ခွါတဂၤအံၤ အဝဲ မၤပျံၤမး, အမၤပျံၤအီၤရၣ်, ယမၤပျံၤန့ၣ် ခီဖျိလၢအိၣ်ဒီး tattoo မး, tattoo ကဲ မၤပျံၤ, တမ့ၢ်ဒိၣ်တကဲးလၢ, ကဲ အဝဲကဲဒၣ်, ယဖိဒိၣ်ခွါတဂၤ အမၤပျံၤအီၤတပှၢ်လီၤအံၤ, ခီဖျိလၢနအိၣ်လၢမတၤလဲၣ်ဖိဒၣ်, ဖိဒိၣ်ခွါ, အိၣ်ဒီး tattoo, tattoo န့ၣ် tattoo ကဟဲဖျဲၣ် Make in China နီၤ, Make in Thailand နီၤ, Make in Thailand, Make in Thailand channel tattoo မး အမၤပျံၤအီၤတပှၢ်လီၤ မၤသီၣ်တဘူၣ်ဘၣ် မၤမ့ၢ်သီၣ်တကဲးဒ်လဲၣ်, အဝဲပာ်ကါဟဲလူၤလီၤမး, ပာ်ကါဟဲလူၤကျီလီၤမး, တဲဝဲဒၣ်ဝဲပျံၤတဲ, ညါန့ၣ်တဆဲးယီၢ်အခီပညီလီၤ ညါတဲယၤလီၤ မ့ၢ်စ့ဒ်ယၤန့ၣ်, ဘၣ်သ့ၣ်သ့ၣ်ဝဲကလဲၤဆဲးပိာ်တခံယၤသ့ၣ်, ယၤယၤတဘၣ်, စံးပျီတိၢ်, ခီဘ့တိၢ်ဝဲမ့ၢ်စံးပျီတိၢ်တၢ်, နတၢ်မ့ၢ်, နတၢ်လဲၤတၢ်တခါအံၤမ့ၢ်နတၢ်လဲၤကျဲမုၢ်ခိၣ်ဧါ, နတၢ်, မ့ၢ်စ့ဒ်, တမ့ၢ်ဘၣ်တၢ်အံၤ အဝဲဒၣ် တၢ်ဖံးအီၣ်မၤအီၣ်လီၤကျဲမး, တၢ်ဖံးအီၣ်မၤအီၣ်လီၤကျဲ တၢ်ပှၤသူဝဲဒၣ်, ပှၤသူဝဲဒၣ် ဘူၣ်သး, လၢတၢ်ပှၤပှၤမၤဟီၣ်ခိၣ်ကပံာ်အလီၢ်, လၢအခါမ့ၢ်, ပှၤဟးလိာ်ကွဲကွၢ်ဒီး, တၢ်ကိၢ်ခါမးပှၤဟးကွၢ်ဒီး, နီၢ်ဖိမုၣ်ဖိလၢ ထံကီၢ်တဘ့ၣ်လၢအလါဟ့မး, တၢ်တခါကဲတၢ်ဒုးလီၤတခါ, တၢ်ခါဒီးအဝဲဒၣ်, ထံကီၢ်လၢ အလဲၤထီၣ်လဲၤထီၣ်, တခါဘၣ်မ့ၢ် Russia, Russia တၢ်လီၢ်ဝဲလဲၣ်ကဲဖိ, ထံကီၢ်ဖိထံလၢအိၣ်လၢပပှၤကညီ, အမဲရကၤလၢလၢယဲ အမဲရကၤ, ဘျီဒီး နမါထံၣ်ဘျီဒီး နမါကဲး, ယမါကဲးဝဲယၤ ယမါတဲဝဲဒၣ် နအိၣ်ဒီးဟီၣ်ခိၣ်ဂီၤလၢပှဲၤမ့ၢ်ဘၣ်သး မုၢ်တနံၤမ့ၢ်လဲၤဟးဘၣ်န့ၣ် ကွၢ်လီၤဖဲလီၤမး တလိၣ်လဲၤ, တလိၣ်လဲၤ, တလိၣ်လဲၤန့ၣ် ကွၢ်လီၤဝဲဒၣ်, လၢညါ, လၢညါနတဲတၢ်ထူးတၢ်တီၤလီၤဝဲတၢ်လိၤတခါမ့ၢ်ဧါ, လၢခံနတဲပၠးနမါလီၤဒီး နတဲပၠးတချုးလၢနပာ်တၢ်တီၤ, နပာ်တၢ်တီၤခါနတဲပၠးမ့ၢ်ဧါ, တၢ်ထူးတၢ်တီၤလီၤဝဲတၢ်လိၤတစဲးလီၤဒီး အဝဲဟံးနၤလံ, အဝဲထံၣ်တၢ်ဘျီ, ဘျီဒီးနလဲၤခူၣ်လီၤထံၣ်တၢ်နီတမံၤဘၣ်, ဟါမၢ်လၢ ဝဲအီၣ်ဟုၣ်လၢ Australia အိၣ်လံ, Australia အိၣ်တဘ့ၣ်လီၤဆီလီၤ, ဒ်ယိၤကီၢ်ဒ်အိၣ်လီၤ, ယိၤကီၢ်န့ၣ်, ယိၤကီၢ်ဒီးဘၣ်အိၣ်လၢယိၤကီၢ်ဝဲဒၣ်အါက့ၤလၢ တၢ်ဖံးအီၣ်မၤအီၣ်လီၤကျဲဘူးထံၣ်ဧါ, တၢ်ပာ်ယပှၤမၤစံးဝဲယံာ်လၢလၢလီၤ ယိၤကီၢ်ဝဲမၤစံးဝဲ, တဲနမၤပျံၤရၣ်လီၤတဲလီၤ, မၤပျံၤယၤ မ့ၢ်တပျံၤအကွၢ်ပာ်ကးဟးလူၤလူၤဝဲဒၣ် ကွၢ်လၢပှၤပျံၤယၤ မဲာ်သၣ်စူၤလီၤ, တဲလၢ လၢခံအဝဲနမ့ၢ်ဘ့ၣ်လီၤဆ့ကၤ နမ့ၢ်ပျးထီၣ်ယီၢ်လီၤဒီး အဝဲတသီၣ်လၢၤဘၣ်နီၤ, အဃိန့ၣ် နကတဲယလဲၣ် ဒီပုၢ်ဒီဝဲၢ်သ့ၣ်အံၤ ယဆဲးယီၢ်ယဲသိးမးအံၤ, ဆဲးယီၢ်ဒ်သိးတၢ်တပိၢ်န့ၣ် သုမၤပျံၤသုလီၤ, တၢ်တပိၢ်မ့ၢ်တလီၤဂာ်သုမၤပျံၤသုဘၣ်, စ့မးတၢ်အံၤ ဆဲးယီၢ်မ့ၢ်ဘၣ်တၢ်ကွဲးပှၤမၤလဲၤထီၣ်ထီၣ်လီၤမး, တၢ်ဖံးတၢ်မၤဝဲဒၣ် စံးဝဲယဲကျိၤကျဲမ့ၢ်ဒီး ဟးဂူာ်ဟးဂီၤမ့ၢ်လီၤတိၢ်တက့ၢ်မ့ၢ် က့ၤကွၢ်ကဒါဖဲတၢ်ဖံးတၢ်မၤလီၤ, ခီပဒ့အိၣ်ဖဲလီၤမး, ထံကီၢ်တဘ့ၣ်တဘ့ၣ် အတၢ် အဝဲဒၣ်မၤသကိးတၢ်မ့ၢ် အဝဲဒၣ် အတၢ်ဆဲးကျိးဟးဂီၤဖဲလဲၣ်တတီၤဖဲလဲၣ်တတီၤ ကွၢ်လီၤဖဲဖျါဖဲလီၤမး, ကဲမညါန့ၣ် နလဲၤဆဲးယီၢ်ဂၤလၢာ်သးလဲၣ်, လၢနီၢ်ပၤပၢ် လၢနီၢ်ပၤဝဲလဲၣ် တၢ်အဝဲဒၣ် ခိၣ်ဒီဖျၢၣ်မၤသကိးဖဲ အလၢဘၣ်ဒၣ်, အိၣ်လၢ company နီၤ, ဝဲနဆဲးယီၢ်အိၣ်လၢ company တလၢာ်နီတဘၣ်ဘၣ် free တၢ်တပၤ မ့မ့ၢ် Russia ကီၢ် Russia ထုးထီၣ်ကသံၣ်ထံပှ့ၤ တၢ်ပှ့ၤခဲလၢာ်, မ့မ့ၢ်အမဲရကၤ အမဲရကၤထုးထီၣ်ခဲလၢာ်လီၤ. တၢ်တတီၤဒီးဝဲဒၣ် အိၣ်တၢ်လီၢ်ခံသးဘၣ်ထိ UMC လီၤ. NC ပှၤကညီကီၢ်နီၤ, NC ပှၤကညီကီၢ်ယဲန့ၣ် UMC ပှၤထိလီၤမး, X ဒီးအဝဲဒၣ် သရိာ်ထိလၢညါပှၤကျါလီၤ. မ့ၢ်လၢတၢ်ဖျါမး ဟီၣ်ခိၣ်ကဘၣ်လိ တၢ်ဖျါန့ၣ် အဝဲဒၣ် တၢ်ဖျါန့ၣ် ကယဲၢ်မ့ၢ် အဝဲ ဒိးမ့ၢ်န့ၣ်နမါဒံးဝဲ အဝဲဒၣ်တၢ်ဖျါ ဟ့ၣ်ထီၣ်ဝဲဒၣ်တၢ်တီ အဝဲတၢ်တၢ်တၢ်ကဘၣ်ဟဲလီၤ ကဘၣ်အိၣ်ကဂၤသးလီၤ. နီၢ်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 တၢ်နိတဂၤန့ၣ် အကဲဝံၤလံနီၤ ဒီပုၢ်ဝဲၢ်သ့ၣ်အံၤ အဝဲတဲဒၣ်လၢ နသုမ့ၢ်ဆဲးယီၢ်ကဲသိးနမး နသုမၤကပျံၤသု ဘျီသုမၤကပာ်ကဲသု. မ့ၢ်က့ၤတၢ်မၤဘၣ်ဒီး မ့ၢ်တဲဒၣ်ကဲကဲ ဘ့ၣ်လီၤဆ့ကၤလီၤပျးလီၤ မ့ၢ်သးကဲန့ၣ်. နမ့ၢ်ပျးယဲလီၤဘၣ်လီၤ. အဝဲပျံၤယါလီၤ. အဝဲပျံၤယါလံ. နပျံၤနၤ ပှၤတဲလၢနဘ့ၣ်အဆ့ကၤဝဲက့ၤလီၤလၢဒၢးကိးဝံၤ.